Hello, hello. ဂီၤလၢအဂ့ၤ ဟါလၢအဂ့ၤ, နံၤလၢနၤလၢကိးဒံကိးဒဲး ဒီပုၢ်ဒီဝဲၢ်သ့ၣ်တဖၣ်နီၤ အိၣ်ဆူၣ်အိၣ်ချ့, တၢ်ထံၣ်တၢ်တီကစၢ်ယွၤကဆိၣ်ဂ့ၤသု, ပှဲၤတၢ်ဂံၢ်တၢ်ဘါနီၤ, ပူၤဒုၣ်ပူၤဒါ ခဲလၢာ် ဒီးနဒုၣ်နဒါ, အိၣ်ယံၤအိၣ်ဘိအံၤပှၤကလုာ်ကညီဖိနီၤ, ဆၢဂ့ၤဆၢဝါလိာ်သးနီၤ, လၢအအိၣ်ဒီးမုၢ်နၤယီၤလံ ဒီပုၢ်ဒီဝဲၢ်သ့ၣ်တဖၣ်, အံၤမံပၢတယိာ်, အဝဲ အဲၣ်ဒိးတဲသကိးတၢ်သုတၢ်ကစီၣ်, လီၤတိၢ်လီၤဆီဒီးတအိၣ်နီတမံၤဘၣ်, ပကတဲသကိးတဂၤကဲးကဲးမးနီၤ, ကနၣ်ဒီးပဲာ်ထံနီၤဖးယၤနီၤ, အီစလါစဲးကွဲးဒံး ဖျိဖိစီၤဖိန့ၣ် အိၣ်ယၤဘၣ်, အိၣ်ဆူၣ်အိၣ်ချ့ အဲၣ်ကွံာ်လိာ်သးအဃိဃီကွဲးဒံးစဲးန့ၣ် ခီန့ၣ် ယတန့ၢ်လၢ ယမံပာ်လီၤန့ၣ် အဝဲဖျါခီန့ၣ်စလိမးမးယသးဟးဂီၤ ဘၣ်တၢ်ခုၣ်တစဲးဖိနီၤ, ကဲ, ဒီပုၢ်ဒီဝဲၢ်ကိးဒံကိးဒဲး, တဒိၣ်ဆံးဆံးနီၤ, သ့ၣ်နီၣ်သုကိးဒဲးလီၤ, အဝဲကရဲဆူဟဲလၢလီၤန့ၢ်သုတနၤညါတဝီနီၤ, တၢ်မၤတၢ်ကစီၣ်ဒုးလၢ ပ KTLA တကပၤဒုး လီၤတိၢ်လီၤဆီတအိၣ်နီတမံၤဒံးဘၣ်နီၤ, ကီၢ်သူလ့ၤသုးမုၢ်ဒိၣ်လၢ KTLA ဒုး အိၣ်ကတီၤသးဒုး မျးကယၤပှဲၤပှဲၤလီၤနီၤ, ဖဲတၢ်သံအိၣ်ဒုးနီၤ, ကနၣ်ထံၣ်ဘၣ်က့ၤတၢ်ဘၣ်ဘၣ်လီၤမးနီၤ, မ့မ့ၢ်လၢပဒီပုၢ်ဝဲၢ်လၢ KNLA KNDO ကျါဒုး ဆဲးထူလၢာ်လိၤလီၤခဲဒုးနီၤ, ဒီး PDF ဖိသ့ၣ်တဖၣ်ဒုးလၢဘၣ်ဃးလၢလ့က့ၢ်ကီၢ်တကပၤလၢ ပကတဲလၢကီၢ်ကရံးတၢ်ပၢတကပၤန့ၣ်ဒုး အိၣ်ဘှံးသးတချုးဘၣ်နီၤ, ပယီၤဟဲစၢၤထံး ကိးနံၤကိးနၤဒဲးနီၤ, ထံဖိကီၢ်ဖိကမျၢၢ်လၢအိၣ်လၢန့ၣ်ကျါဒုး တၢ်ဘၣ်ယိၣ်အိၣ်အါနီၤ, အဝဲ တၢ်ကစီၣ် အဂုၤအဂၤန့ၣ် လီၤတိၢ်လီၤဆီဒုးတအိၣ်ဘၣ်, အိၣ်ဒၣ်လၢယကဖးပၠးသုလံာ်ပရၢဖိတဘ့ၣ်, တနံၤညါသုကနၣ်ဝံၤလံ ဒ့မုၣ်စကဲမူဖးဖျါဝံၤလံ, သနာ်က့မုၢ်ဂၤတဂၤလၢ ဆှၢန့ၢ်အလံာ်ပရၢန့ၣ် ဆှၢလၢမုၢ်ဂီၤကၢ ယဖီၣ်တၢ်မၤယတချုးယဘၣ်ဒံးဧါ, အဝဲ နာ်က့လဲၤဆှၢန့ၢ်ဒ့မုၣ်စကဲမူယလီၤမး တဲဒၣ် ဒီးဆှၢန့ၢ်အဒီးဝဲဒၣ် အဝဲကသံၣ်သရၣ်မုၣ် လၢသုးက့ခံအဝဲတဂၤန့ၣ်မးနီၤ, လၢအဝဲဘိးဘၣ်ဖီၣ်မၤတရီတပါတချုး အစံၣ်ဖျိးပာ်ဖျါတၢ်ဂ့ၢ်န့ၣ်မးနီၤ, မုၢ်ဂၤဒုးမ့ၢ်တဲလီၤယမး ခီပညီန့ၣ် ပတဲသကိးအဂၤ ဒ်သိးလၢ အဲၣ်ဒိးလၢ ဘိးဘၣ်န့ၣ် ပှၤကဟံးန့ၢ်အဂ့ၢ်ဝီတုၤလီၤတီၤလီၤ, အဝဲကဲခိၣ်နၢ်လၢ အတကြၢးတဘၣ်အီၤလၢ က့ၤမၤတရီတပါယၤပှၤကလုာ်မုၢ်ယၤန့ၣ်ဒုး ဖျါတဂ့ၤဘၣ်မးနီၤ, အဝဲန့ၣ်ဒ်န့ၣ် ဒ့မုၣ်စကဲမူတၢ်ကစီၣ်ဒီးပှၤကွၢ်, ယတၢ်နာ်က့ပှၤကွၢ်ဟ့ၣ်ဂံၢ်ဘါအိၣ်က့ၤအဃိန့ၣ်ဒီး ယကဖးဖျါန့ၢ်သုတဝီကဒီး, မ့ၢ်ဘျီဒုးယကပိာ်ထွဲတၢ်ကစီၣ်အဂၤအိၣ်တစဲးတမှဲးဝဲယၤန့ၣ်မးနီၤ, ပကနၣ်သကိးသ့နီၤ, ကီယုၢ်ဘိဃီအီၣ်ဆိထံတကွဲးနီၤ ဘၣ်ကီယုၢ်ဘိဃီ, ကဲဒီပုၢ်ဒီဝဲၢ်သ့ၣ်တဖၣ်, လံာ်ပရၢဖိတဘ့ၣ်ဟီဒုး ယကဖးပၠးသုဖဲဖဲအံၤ တစဲးဖိနီၤ, နာ်က့ဒ့မုၣ်စကဲမူဖးအီၣ်ဝံၤတဝီလံ ယကဖးတဝီဒီးမးနီၤ, ပကဘၣ် ပှၤတဲကသူ နဘၣ်အခုၣ်လီၤလီၤ နဘၣ်ဒိကိၢ်ထီၣ်ဒီးဝဲဒၣ်တဝီကဒီးနီၤ, ကိၢ်လိာ်ထီၣ်စဲးဝဲအီၣ်ဘဲကဲးနီၤ တၢ်တဘၣ်ဒီးနဘၣ်ထုးဖျါထီၣ်, ဘၣ်တဲဖျါထီၣ်လီၤ. အပူၤကွံာ်ဖဲလါထီၣ် 5 သီနီၤ, အလါ 10, 2025 နီၤ, တၢ်တလါညါနီၢ်ဆိလီၤမးနီၤ, ဖဲလါထီၣ် 5 သီန့ၣ် ဆူကီၢ်ရ့ၣ် ပိာ်မုၣ်ကရၢခိၣ် ထီတထူကီၢ်ဆၣ် တီအူကီၢ်ရ့ၣ်နီၤ, သုးက့ခံ KNU အဝဲန့ၣ် ဒီပုၢ်ဝဲၢ်မုၣ်တဂၤလၢတူၢ်ဘၣ်သးကွဲးထီၣ်လံာ်လိၤလိၤလၢပိာ်မုၣ်ကရၢလၢသုးက့ခံတကပၤနီၤ, တၢ်ဂ့ၢ်တၢ်ကျိၤနီၤ, ပိာ်မုၣ်ပိာ်မၢၤဘၣ်တၢ်ဆီၣ်သနံးအီၤအဂ့ၢ်နီၤ, ဒ်တၢ်ဂ့ၢ်ပာ်ဖျါလၢထးအသိး ယၤ နီၢ်ကျိၣ်ဒိၣ်ထူနီၤ, မ့မ့ၢ်လၢနီၢ်ကျိၣ်ဒိၣ်ထူ တဲဒၣ်ဘၣ် တဲဒၣ်ဒူဒူလီၤနီၤ, မ့ၢ်လၢပှၤမံၤလၢကျိၣ်ဒိၣ်ထူလၢအမဲရကၤအပိာ်ခွါန့ၣ်ဒုးကျိးဘၣ်နီၤ, တၢ်တၢ်န့ၣ်ဆိၣ်လဲလဲနီၤ, ပကနၣ်လၢအဝဲ ပဒီပုၢ်ဝဲၢ်မုၣ်နီၤ အဂ့ၢ်နီၤ, အံၤတဲဒၣ်နီၤ ယမၤသကိးတၢ်လၢ တၢ်ပၢၢ်ဆၢအပူၤ ပှဲၤဝဲဒၣ် 2 နံၣ် ဒ်မူဒါအိၣ်အသိး ယကျဲးစၢးမၤ တသ့ဖဲသ့န့ၣ်လီၤ. အခဲအံၤန့ၣ် 3 သီ အလါ 10 2025 မ့ၢ်ဘျီဒ်န့ၣ် အနၤ ယဘၣ်ကွၢ်ဆၢၣ်မဲာ်ဒီး တၢ်ကီတၢ်ခဲတမံၤန့ၣ်လီၤ. ခီဖျိဖဲလါထီၣ် 3 သီ အသီ 10 2025 မုၢ်နၤခီန့ၣ် အဝဲဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲတမံၤတဲဝဲနီၤ. သုးရ့ၣ် 6 အသုးရ့ၣ်ခိၣ် ဘိးဘၣ် အဝဲဒၣ် အမူၤဒီး မ့ၢ်ဝဲ မၢဝဲဒၣ်ယစံၣ်အီၤ ယီၣ်အီၤန့ၣ်လီၤ. ဖဲယစံၣ်အီၤအခါန့ၣ် ကၠဲးထံၣ်လဲၢ်ယီၣ်မဖှဲးမယၤ အပြုအမူများပြုလုပ်၍ အဝဲန့ၣ်လၢပယီၤကျိာ်တဲဝဲနီၤ. ဘျီဒုန့ၣ် တဲဒၣ် ယတူၢ်တကဲအဃိ ယဃ့ၢ်လီၤဆူဒဲဖိအလိၤန့ၣ်လီၤ. အခီပညီန့ၣ် အဒုး ဖဲမုၢ်နၤခီ လါသီသီသီ 10 န့ၣ် ဘိးဘၣ်မၢလဲၤစံၣ်အီၤလဲၤဘ့ၣ်အီၤ ယဲန့ၣ်မးနီၤ. အဃိန့ၣ်ဒီး အဝဲဒၣ်ပကတဲဒ်လဲၣ် ဘိးဘၣ်အီၤဒုး အီသံးမူလီၤဒုးမၤသး အဲၣ်ဒိးဖှဲးဖးယံာ်အီၤအံၤမး ခီပညီနီၤ. လီၤဒုးဘုးညၣ်လံဘုးညၣ်ပဲာ်ယဲန့ၣ်နီၤ, ဘုးသးညၣ်လံဘုးညၣ်ပဲာ်ယဲန့ၣ်လီၤဒုး သးတကဲထီၣ်ယဘၣ်နီၤ. နသးစံၣ်လီၤဝဲဒၣ်လၢအဒဲပူၤတဘျီဃီလီၤ တဲဝဲနီၤ. ခီပညီဝဲဂုာ်သးသမူ အဝဲ ဂုာ်ကျဲးစၢးစံၣ်ပူၤသးမး တအဲၣ်ဒိးလၢဘိးဘၣ်မၤတရီတပါအီၤချုးဘၣ်ဒ်န့ၣ်မးနီၤ. အဃိန့ၣ် ယဟဲမၤတၢ်ပၢၢ်ဆၢန့ၣ် တဲဝဲဒၣ် တမ့ၢ်လၢယဟဲကဲခဲသ့မုၣ် ပိာ်မုၣ်ဟးဂီၤအဂီၢ်ဘၣ်နီၤ. ဒ်ယပှၤကလုာ်အတၢ်လိၣ်ဘၣ်လၢကညီဖိ အတၢ်သဘျ့ကန့ၢ်အဂီၢ် ယဟဲမၤတၢ်လီၤ. အဃိဒ်တၢ်ဂ့ၢ်ပာ်ဖျါလၢထးအသိးအံၤန့ၣ် မ်ပှၤဘၣ်မူဘၣ်ဒါတဖၣ် ကမၤဆီၣ်ထွဲအီၤ ကမၤစၢၤဆီၣ်ထွဲအီၤဒ်တၢ်ဘျၢအိၣ်အသိးန့ၣ်တက့ၢ်. အဆဲးထူလီၤမံၤတထူလီၤကွဲးနီၤ, ဆဲးလီၤန့ၣ် နီၢ်ကျိၣ်ဒိၣ်ထူ နီၢ်ကညီသဝီတဲဝဲနီၤ. အဝဲန့ၣ် ဘိးဘၣ် လၢသုးက့ 2 နီၤ သုးရ့ၣ် 6 အသုးရ့ၣ်ခိၣ် အဝဲန့ၣ် ဒ့မုၣ်ဖိတဂၤဒီး ပာ်ဖျါထီၣ်တၢ်တူၢ်ဘၣ်ဝံၤလံမးနီၤ. ခီပညီန့ၣ် ဘိးဘၣ်န့ၣ် အီသံးမူလီၤဒ်န့ၣ် အဝဲကိးတၢ်ပိာ်မုၣ်ဂၤန့ၣ် မၢကသံၣ်သရၣ်မုၣ် တၢ်မုၣ်ဂၤန့ၣ် လဲၤမၤတၢ်သုးဖဲဖဲန့ၣ်မးနီၤ, ဖဲသုးက့ 2 န့ၣ် လဲၤမၤန့ၢ် 2 နံၣ်လံ. အဃိန့ၣ်ဒီး အဝဲဘိးဘၣ်ဒီး ဖဲ မၢစံၣ်အီၤမး ခီပညီန့ၣ် အဝဲပာ်ကလီၤသးဒ်သိးလၢအိၣ်တဆူၣ်အိၣ်တချ့ဝဲန့ၣ်မးနီၤ, လၢအဝဲဒၣ် အဒဲဝံၤယါန့ၣ်မးနီၤ. ခီပညီသုး အဒဲလီၤမး ပကတဲနီၤ, သုး အဝဲတၢ်လီၢ်တၢ်ကျဲယါန့ၣ်မးနီၤ ပကတဲန့ၣ် အဝဲလၢလံာ်ပူၤန့ၣ် ကွဲးဖျါဒ်န့ၣ်မးနီၤ. ဘျီဒုး ဒီးဖဲတၢ်ပိာ်မုၣ်ဂၤဘ့ၣ်အီၤလီၤဒီး စံၣ်အီၤအခါန့ၣ် ဘၣ်ဒီးအဝဲကလၢဝဲဒၣ် တၢ်ပိာ်မုၣ်ဂၤန့ၣ် အဝဲ အညၣ်လံညၣ်ပဲာ်ယါန့ၣ်ဒီးနီၤ, အဝဲန့ၣ် တၢ်မုၣ်ဂၤတဘၣ်တမုာ်ဒီးနီၤ, အဝဲဒၣ် ခီပညီကဖီၣ်ဆူၣ်ဝဲလီၤန့ၣ် တၢ်ပိာ်မုၣ်ဂၤဒီး စံၣ်ဝဲန့ၣ်နီၤ. အဃိန့ၣ်ဒီး တၢ်ပိာ်မုၣ်ဂၤဒီး နီၢ်ကျိၣ်ဒိၣ်ထူဒီးအဲၣ်ဒိးလၢ သုးက့ 2 နီၤ KNU ခိၣ်နၢ် ကီၢ်ရ့ၣ်ခိၣ် အကီၢ်ဆၣ်ခိၣ် အမတၤလဲၣ် အဝဲသုးက့ခိၣ်ဒံးဘၣ်ကဟံးန့ၢ်ဝဲဒၣ် ဘိးဘၣ် အဂ့ၢ်ဝီမးနီၤ. အဃိန့ၣ် ဒ်သိးဒ့မုၣ်စကဲမုၣ်တဲအသိးန့ၣ် ဘိးဘၣ်န့ၣ်မၤတရီတပါပိာ်မုၣ်ဒီဒူၣ်ဒီထၢလံနီၤ. အဃိန့ၣ် နသုမ့ၢ်တဟံးအဂ့ၢ်ဝီဘၣ်န့ၣ် ခါဆူညါန့ၣ် ပှၤဒ်တကလုာ်န့ၣ် မ့ၢ်အိၣ်န့ၣ် လၢနပှၤကလုာ်ကျါန့ၣ် လ့တက့ၢ် တၢ်လဲၤထီၣ်လဲၤထီတအိၣ်ဘၣ်. ပနၢ်ဟူဘၣ်သးသ့ၣ်တဖၣ်လၢဒုၣ်ဒါပယီၤ မၤတရီတပါပပှၤကလုာ်ဒ်န့ၣ် အအံၤပှၤကလုာ်ကဒဲဒဲဒီး နက့ၤမၤတရီတပါအံၤသးတအိၣ်, နက့ၤဖီၣ်ဆူၣ်အံၤသးတအိၣ်, အဝဲန့ၣ်တကဲတၢ်အဲၣ်ဘၣ်နီၤ, အဝဲန့ၣ်တဂ့ၤဘၣ် ယအဲၣ်ဒိးတဲမးနီၤ. အဝဲန့ၣ် ပှၤကညီဖိမ့ၢ်မၤဒ်န့ၣ် နကပၢထံပၢကီၢ်ခါဆူညါန့ၣ် တမ့ၢ်တၢ်ညီဘၣ်. ဘၣ်ဆၣ်နာ်က့န့ၣ် တၢ်ဂ့ၢ်န့ၣ် ပိာ်ထွဲထီၣ်ခံအိၣ်တစဲးနီၤ, ယကတဲဒ်သိးလၢအပူၤကွံာ် တဘျုးနံၣ်လံ တချုးလၢ ထးလီၢ် လၢညါပူၤကွံာ် ထးလီၢ်ဝဲဒၣ် တခီဘံကွံ တခီဘံကွံလဲၣ် ထးလီၢ်ဘျီဒုန့ၣ် အစဲးဖးထီ ဖဲဖဲန့ၣ်ခါန့ၣ် အဝဲသုးအိၣ်တဒူၣ်ယၤ သုသ့ၣ်ညါမ့ၢ်ဧါနီၤ, ဘၣ်ယၤဝဲသုးခိၣ်ကျၢၢ် Johnny အသုးအိၣ်ဖဲဖဲန့ၣ်မး ဆီသးဖဲန့ၣ်မးနီၤ. အဝဲန့ၣ် ယသကိးအိၣ်တဂၤ ယတယမံၤယသၣ်နီတဂၤဘၣ်မးနီၤ, ယကတဲပၠးသုတၢ်အိၣ်သးန့ၣ် အဝဲဘျးစဲသးဒ် ခီဖျိလၢတၢ်ဂ့ၢ်န့ၣ် ဟဲကဲထီၣ်ဒ်သိးလၢ ခိၣ်နၢ်လၢဖီၣ်ဆူၣ်တရီတပါ သုးမုၢ်သုးမုၢ် ပပှၤကလုာ်မုၣ်အဃိန့ၣ်ဒီး ယကတဲတစဲး နာ်က့ယတကိးမံၤကိးသၣ်ဘၣ်နီၤ, သုသ့ၣ်ညါလီၤ. ဒီးယတကိးလၢဟ့ၣ်အတၢ်ကစီၣ်တဂၤနာ်က့န့ၣ် တဲပၠးနာ်က့န့ၣ် ယတကိးမံၤကိးသၣ်ဘၣ်, မ့ၢ်ဘျီဒုန့ၣ် ပှၤလၢတူၢ်ဘၣ်တၢ်တဂၤနာ်က့န့ၣ် ယတကိးမံၤကိးသၣ်ဘၣ်မးနီၤ. အဃိန့ၣ် ဖဲဖဲ စဲးဖးထီဧါ မ့ၢ်ဝဲဒၣ် ထးလီၢ်တကွ့တခွ့တခီန့ၣ်မးနီၤ, သုးခိၣ်ကျၢၢ် Johnny အိၣ်တၢ်လီၢ်ဖဲဖဲန့ၣ်လၢအပူၤကွံာ်ခါန့ၣ် တချုးလၢ BGF ဟဲခးလီၤပှီၢ်ဒံးဘၣ်ခါန့ၣ်မးနီၤ. အန့ၣ်နာ်က့သုညံးအသးဒီးမၤဆံၣ်သူလီၤ, Johnny နာ်က့ညံးအသးဝံၤလီၤ ဆံၣ်သူဟဲထံၣ်လီၤသးတကၠိလီၤက့ၤ တသီခံသီလီၤ ဟဲထီၣ်ခးဖျိးတၢ်လီၢ်ယၤန့ၣ်မးနီၤ. န့ၣ်ပှၤသုးဖိန့ၣ် ဟ့ၣ်လီၤသးသမူန့ၣ်တဂၤဒံး ဖဲန့ၣ် ဖဲဖဲန့ၣ် သုးခိၣ်ဖးဒိၣ်တဂၤန့ၣ် ယကတဲသုးခိၣ်ဖးဒိၣ်လီၤ သုသ့ၣ်ညါလီၤမ့ၢ်ဧါ. ဖဲဖဲန့ၣ် ယတကိးလၢဂၤန့ၣ် အဝဲကဲသုးဖဲဖဲန့ၣ်လီၤ, ဖဲဖဲစဲးဖးထီဖဲန့ၣ် အဝဲန့ၣ်အိၣ်ဝဲဒၣ်ဖဲဖဲ ဒဲ ခီၣ်ထံး အဝဲဘၣ်ကၤဃာ်ဝဲဒၣ် ခိၣ်နၢ်ဖးဒိၣ်ဖဲန့ၣ်မးနီၤ. ဒီးဖဲဖဲဒဲပူၤန့ၣ် ဖဲဖဲအပူၤကွံာ်လံမးနီၤ, ဒီးဝဲဒၣ်ယက့ၤတဲ ဘျီန့ၣ်ပှၤသုးဖိန့ၣ်ထီၣ်က့ၤအိၣ်က့ၤ, ဒီးဖဲဖဲန့ၣ် အဝဲခိၣ်နၢ်ဖးဒိၣ်တဂၤန့ၣ် ယကတဲခိၣ်နၢ်ဖးဒိၣ်လီၤမး, ခိၣ်နၢ်ဖးဒိၣ်တဂၤန့ၣ် အဝဲတဲလီၤပျဲခီၣ်ထံးအညံးသးဝံၤလံ, အမၢဝဲလဲၤကိးန့ၢ်ဝဲဒၣ်ကသံၣ်သရၣ်မုၣ်တဂၤ, တၢ်ပိာ်မုၣ်ဂၤန့ၣ် အိၣ်ဒၣ်ဘဲကျိး, လဲၤကဲဝဲဒၣ်ကသံၣ်သရၣ်မုၣ်ဖဲစဲးဖးထီဖဲန့ၣ် ဘျီဒုန့ၣ် အဝဲ လဲၤကိးလီၤဒီး ပှၤတဲအီၤလၢဖုအိၣ်တဆူၣ်ဘၣ်မး, ဖုအိၣ်တဆူၣ်ဘၣ် နသုအီၣ်ဘၣ်လၢယၤ, ဖုအိၣ်တဆူၣ်ဘၣ် အဝဲဒၣ်ဖုမၢလဲၤကွၢ်လီၤ ဒီးနကဲကသံၣ်သရၣ်မုၣ်လီၤ နလဲၤနဘၣ်ဟဲကွၢ်လီၤမ့ၢ်ဧါ, ဘျီဒုဝဲဒၣ်ကသံၣ်သရၣ်မုၣ်ဟဲဝဲန့ၣ်, ဟဲလီၤဒုဒီး ပှၤသုးဖိအိၣ်ယဒဲပူၤတဘျုးဂၤယၤက့ၤ, ဘၣ်ထီၣ်က့ၤတဲနၤအိၣ် ယတကိးလၢတဲဟ့ၣ်ယၤတၢ်ကစီၣ်န့ၣ် အိၣ်ဖဲဖဲဒဲခီၣ်ထံးလီၤ. ပှၤသုးဖိလၢအခါဃၢၤအိၣ်မး ဟံးတၢ်ဘံၣ်တၢ်ဘၢယၤန့ၣ်, ဒီးအဝဲဒၣ်ကသံၣ်သရၣ်မုၣ်အဒိၣ်တၢ်ဂ့ၤ, အကအိၣ်ဖဲန့ၣ် ကသံၣ်သရၣ်မုၣ်ညါဘီလီၤ 70 ဘၣ်တုၤအဆံ 78 ဖဲန့ၣ်တခွ့တခီ, ဖဲန့ၣ်ဘျီအဝဲဟဲနုာ်လီၤ လၢဖုသုးခိၣ်ဖုဂၤန့ၣ်အိၣ်လီၤဒီး ဖဲစဲးပၤထီၣ်န့ၣ်လီၤမး, တၢ်ကၠီဝဲတၢ်ကိးပသူ တၢ်ပိာ်မုၣ်ဂၤန့ၣ်ကိးပသူဖးဒိၣ်က့, ကိးပသူဟီၣ်ကဲၤမ့ၢ်နၤ တၢ်ယတကိးအိၣ်ဖဲ အဝဲဒၣ်ဒဲခီၣ်ထံးလီၤဒီး အဝဲဒၣ်ပှၤသုးဖိဒဲခီၣ်ထံး အဝဲကၤဃာ်ခိၣ်နၢ်ဖဲန့ၣ်ဒီး အိၣ်ဖဲန့ၣ်ဒီး ဘျီဒုး ဝ့ၢ် ပှၤသုးဖိထီၣ်က့ၤလီၤဒီး ဘၣ်မတၤလီၤ ဘၣ်မတၤလီၤ အဝဲဒီး ကသံၣ်သရၣ်မုၣ်ကိးပသူဘၣ်ဘၣ်ဒဲး, လၢအဝဲဒၣ် သုးခိၣ်ဖးဒိၣ်န့ၣ် အပျဲၢ်ခီၣ်ထံးဧါဒုးတဲ, တဘၣ်နီတမံၤဧါ ဘၣ်နီတမံၤဝဲဒဲး ကဘၣ်မ့ၢ်ဝဲ အဆဲးန့ၢ်ဖုကသံၣ်ဧါ တဘၣ်ကၠိကၠိဒီး အဝဲဒၣ် ဖုက့န့ၢ်ဧါကၠိကၠိလီၤဒဲး, ဘျီ ပှၤသုးဖိအိၣ်ဃဲး, ကတံာ်တာ်ကအိၣ်လၢ အမံးနံး 40, ဘၣ်ကအိၣ်လၢအနၣ်ရံၣ်ညါဒီး ကအိၣ်ဘျီဒုး ဟးက့ၤထီၣ်, ကသံၣ်သရၣ်မုၣ်ဟးက့ၤထီၣ်ဒ်တၢ်တနီၤဒီတဂၤ, တနီၤယါ ဟးဘၣ်တသ့ယါလီၤဘၣ်, ပျံၤဒၣ်, မဲာ်ထံလီၤမဲာ်နိပျၢ်, ပကတဲလၢငၢၢ်မ့ၢ်န့ၣ်, ပျံၤဒၣ်တလၢန့ၣ်, ယဆိကမိၣ်ဒီးအဝဲဒၣ် သုအီၣ်ဘၣ်လၢယၤနီၤ, ဖုကမၤတရီတပါအီၤ, ဒီးတၢ်ကဆ့ဆီဒီးကျိတဝၢ်, ဒီးကပျံၤတၢ်ဒီးကဘၣ်ဒိးလီၤန့ၢ်ဝဲန့ၣ်, အဝဲန့ၣ်ဒုး ဖုမၤအီၤချုးလီၤမး, ယတကိးတဲဒၣ်, ယတကိးဒၣ်အိၣ်ဖဲဒဲခီၣ်ထံးလီၤကွၢ်ထီၣ်ဝဲန့ၣ် တၢ်မုၢ်ဟဲက့ၤလီၤလီၤတနီၤညါ, ကွၢ်ညီတဘူၣ်နဂၤလၢ ကဟီၣ်ညါတနီၤဒီတဂၤန့ၣ်, န့ၣ်လဲၤကဲကသံၣ်သရၣ်မုၣ်နီၤ, လၢပှၤကလုာ်အဂီၢ် လဲၤမၤတၢ်ပၢၢ်ဆၢန့ၣ်, ခိၣ်နၢ်က့ၤမၤတရီတပါက့ၤအီၤ, ဖဲဘျီဒုးန့ၣ် တၢ်ပိာ်မုၣ်ဂၤန့ၣ် ကအိၣ်က့ၤခံသီသၢသီအိၣ်လီၤတဲာ်ဘျီဒီး အဝဲဃုကျဲလီၤစံၣ်ဖျိးလီၤ ဟဲက့ၤထီၣ်လၢဘဲကျိး, ဒီးတကိးမုၣ်ခံဂၤ ဟဲက့ၤထီၣ်လီၤ ယတကိးတဲယၤ, စးဖဲန့ၣ်ဘျီယတကိးန့ၣ် ဟးထီၣ်ယတၢ်ပၢၢ်ဆၢလီၤ, ကဲသုးဘျုးဒိၣ်ဝဲဒၣ်, ခိၣ်နၢ်အိၣ်မူ မၤတရီတပါက့ၤပှၤကလုာ်, ဖီၣ်ဆူၣ်ဝဲကသံၣ်သရၣ်မုၣ် တူၢ်တန့ၢ်ဘၣ်, တၢ်ယတကိးဒုးဒီးအဝဲ တၢ်ပိာ်မုၣ်လၢဘၣ်တၢ်ဖီၣ်မၤတရီတပါန့ၣ် အဝဲသ့ၣ်အိၣ်ယၤကွဲးတဘ့ၣ်ဃီဒီး အိၣ်ဖဲ A5 န့ၣ်ဒီး အဃိန့ၣ် တၢ်ပိာ်မုၣ်ဂၤဒီးဟဲက့ၤထီၣ်လီၤဒုး တအါသီဧါ, လၢအနွံတၢ်ပိာ်မုၣ်ဂၤန့ၣ် ကရီအဲၣ်ဝါလီၤ, ဘၣ်ယိၣ်လၢ မံၤဒၢထီၣ်န့ၣ် ပှၤကထံၣ်အီၤလၢအဝဲဒၢဘၢဒ်န့ၣ်, အဃိန့ၣ် အဝဲ အဲၣ်ကရီအဲၣ်ဝါ, နာ်က့ပတတဲဖျါမံၤသၣ်လီၤ အကစၢ်တမံၤကနၣ်တၢ်ကစီၣ်ကသ့ၣ်ညါလီၤသးလီၤ, ခဲခဲလဲၤလၢကီၢ်ချၢလံမး တၢ်ပိာ်မုၣ်ဂၤန့ၣ်, လဲၤကီၢ်ချၢ လၢဒီးအဖိအဝၤအဝၤန့ၣ်မး ခီဖျိန့ၣ် ပမ့ၢ်ယမံၤယသၣ်လၢအဝၤဒ်မ့ၢ်သ့ၣ်ညါ မ့ၢ်နၢ်ဟူဒံးအီၤဒ်မ့ၢ်သ့ၣ်ညါလၢအီၤဒ်န့ၣ် အဝၤန့ၣ်တူၢ်ဘၣ်တမုာ်အံၤဘၣ်မ့ၢ်ဧါ, အဃိန့ၣ် ယတဲထဲန့ၣ်ဘၣ်လီၤ, ယတကိးဒုးတဲပျးယၤလီၤမး, ယတကိးန့ၣ် အကဲသုး လၢဟးထီၣ်လီၤ ဟဲအိၣ်ဒံးဖဲလီၤမး, အဝဲတဲတၢ်ဂ့ၢ်တၢ်ကျိၤ တဲခူသူၣ်ယၤတဂၤလီၤမး, ပှၤတဲတူၢ်ဘၣ်တမုာ်နီတဘၣ်, အဝဲန့ၣ် တၢ်မ့ၢ်တၢ်တီမးနီၤ ယတကိးတဲပျး, အဃိန့ၣ် ယတကိးန့ၣ် ဟးထီၣ်သုးလၢတၢ်ဂ့ၢ်ဝဲန့ၣ်, အဃိန့ၣ် ခိၣ်နၢ်ဒ်န့ၣ်တကလုာ်န့ၣ် နကလဲၤ ပၢထံပၢကီၢ်ကန့ၢ်ယၤလဲၣ်, တဘၣ်တၢ်တံာ်တၢ်တီကစၢ်သးဘၣ်, အဒိနမ့ၢ် မၤတရီတပါလၢနပှၤကလုာ်မုၣ်ဝဲဒုၣ်ဒါနာ်က့န့ၣ် ပကတဲလဲၣ် အတကြၢးတဘၣ်ယံၤဘၣ် တမ့ၢ်တၢ်ဂ့ၤဘၣ်မ့ၢ်ဧါ, အံၤနပှၤကလုာ်မုၣ်ဒီး ပှၤဟဲမၤတၢ်ပၢၢ်ဆၢဒီးနီၤ နကွၢ်ဂ့ၤလီၤ နဆၢဆိက့သး, နဆၢဆိက့သးလီၤ နမၢပှၤဟဲဘ့ၣ်ဟဲစံၣ်နၤ, ဝံၤလီၤနဖီၣ်တရီတပါပှၤညီ, ပှၤမ့ၢ်တဒိးလီၤ နကထီၣ်ပှၤညီတကျိတဝၢ် နဆ့ဆီ မၤပျံၤမၤဖုးပှၤညီ, အန့ၣ်တမ့ၢ်ခိၣ်နၢ်လၢအဂ့ၤအဘၣ်ဘၣ်, အဃိန့ၣ်တၢ်ဂ့ၢ်တၢ်ကျိၤန့ၣ် ယသ့ၣ်ညါဖးအံၤ, ဖးအံၤန့ၣ် အဃိန့ၣ်ဒီး တၢ်ကစီၣ်န့ၣ် ဘျးစဲသးဒီး ဘိးဘၣ်အတၢ်ဂ့ၢ်အဃိန့ၣ်ဒီး ယက့ၤတဲဖျါထီၣ်ခဲခဲမး တၢ်လၢတၢ်သ့ၣ်တဖၣ်န့ၣ် အတဘၢဘၣ်မးနီၤ, ဘၣ်ဆၣ်နာ်က့န့ၣ် ဒ်သိးခိၣ်နၢ်တဂၤဒ်အသိးန့ၣ် ယနၢ်ဟူန့ၣ် အိၣ်ဒီဒူၣ်ဒီထၢလံမးနီၤ, အဂၤနာ်က့န့ၣ် ဒီးမတၤပကတဲန့ၣ်တဲ အသဲသုးသီၣ်သးတအိၣ်ဘၣ်ဒံး, ဘၣ်ဆၣ်နာ်က့တကိးလၢတဲပျးတဂၤဒီး ခဲခဲတအိၣ်ဒံးဖဲလီၤမးနီၤ, အဃိန့ၣ်ဒီး တမံၤတမံၤဒီး သုမ့ၢ်အဲၣ်ဒိးသံကွၢ်ဒီးဝဲန့ၣ် ယတဲပျးသု ယဖုန့ၢ်သုဘၣ်မးနီၤ, ဘၣ်ဆၣ်နာ်က့ယတဲသုထဲန့ၣ်တကဲလီၤ တလိၣ်သုဟဲသံကွၢ်ယၤလၢၤဘၣ်မးနီၤ, အဝဲန့ၣ်ယတဲသုန့ၣ် တၢ်မ့ၢ်တၢ်တီလီၤမး ပကွၢ်တၢ်ဘံၣ်တၢ်ဘၢကိးဂၤဒဲးအဂီၢ်လီၤ, ပှၤလၢဟ့ၣ်ယၤတၢ်ကစီၣ်မ့ၢ်ဂ့ၤ ပှၤလၢတူၢ်ဘၣ်တၢ်အဂီၢ်န့ၣ် ပတအဲၣ်ဒိးပာ်ဖျါမံၤသၣ်လီၤဘၣ်မ့ၢ်ဧါနီၤ, ဘၣ်ဆၣ်န့ၣ် တၢ်လၢ ပနၢ်ဟူ ပှၤတဲပျးဝဲ ပှၤထံၣ်လၢပှၤမဲာ်အဃိန့ၣ်ဒီး အဝဲန့ၣ်ဒီး ပဒုးသ့ၣ်ညါက့ၤသုမးနီၤ, အဃိန့ၣ် ခိၣ်နၢ်ဒ်န့ၣ်တကလုာ်န့ၣ် အညီနုၢ်လံမးနီၤ, ကမၤတ့ၢ်ဘၣ်ပှၤမုၢ်ဒ်န့ၣ်အါလံ, မ့ၢ်မးလၢပကတဲလၢဒုၣ်ဒါန့ၣ် ပကတဲတမျိုးဒံးမးနီၤ, အံၤနပှၤကလုာ်မုၣ် လီၤလၢနဖိလၢနလံၤဒဲးနီၤ, နက့ၤမၤတရီတပါက့ၤအီၤ, နကွၢ်ဂ့ၤဒီးနဟးမၤဟးဂီၤ အသုးသ့ၣ်လၢကပီၤန့ၣ် နဆိကမိၣ်ဝဲဒၣ်, အန့ၣ် ပဒီပုၢ်ဝဲၢ်မုၣ်ဂၤန့ၣ် ဘၣ်က့ၤတူၢ်ဘၣ်တၢ်ထဲလဲၣ် နဆိကမိၣ်ဝဲ အကစၢ်က့ၤတုၤလီၤဒ်န့ၣ် အအဲၣ်အဝၤဒ်မ့ၢ် အကွၢ်ဂ့ၤဧါ တဂ့ၤဧါ, အဘၣ်သးတဘၣ်သးလၢ ခီပညီ ဘၣ်အဲၣ်ဝဲလီၤမး, လဲၤသးလံဒ်သိးလၢ အဘၣ်ယိၣ်လၢအကဒၢ, မ့ၢ်ဒၢလီၤဒီး အဝၤတအိၣ်ဒီး အဝၤတအိၣ်ဒီး တၢ်အဲၣ်တီတအိၣ်ဒီး ဒၢထီၣ်ဖဲထံ ပကတဲလၢဟးဒၢဘၢန့ၣ်, အဃိန့ၣ် အကစၢ်ဘၣ်အဲၣ်ကရီအဝၤ ခီဖျိသးလၢ ခိၣ်နၢ်မၤတရီတပါဒ်န့ၣ်, အဝဲန့ၣ်ဖဲ စဲးဖးထီၣ်တၢ်လီၢ်န့ၣ်လီၤ. သုသ့ၣ်ညါလၢခိၣ်နၢ်ဖးဒိၣ်န့ၣ်, တဲဝဲဒံးဘၣ်လီၤ, တအီၣ်ဘၣ်လီၤ, ပတူၢ်ဘၣ်တမုာ်ဘၣ်, တၢ်သ့ၣ်တဖၣ်အံၤ အဂၤန့ၣ်ကအိၣ်ဒံးဧါ ပတဲတဘၣ်နီၤ, မ့ၢ်ခိၣ်နၢ်လၢအဂၤဒ်န့ၣ် ကမၤတၢ်ဒ်န့ၣ်, အဃိန့ၣ် ဒ်သိးဘူၣ်ဘြၣ်တၢ်အိၣ်မူ ကန့ၣ် အဝဲဒၣ် ခိၣ်နၢ်တၢ်ဖီခိၣ်လၢသုးက့ခံ ကဘၣ်ဟံးန့ၢ်ဂ့ၢ်ဝီလီၤ, သုကဘၣ်ဟံးန့ၢ်ဂ့ၢ်ဝီ, တၢ်ဒ်စၢ်မၠိန့ၣ် အၢဒိၣ်န့ၢ်ဒံးဝဲဒၣ် ဒုၣ်ဒါပယီၤတၢ်ဖံးတၢ်မၤဒံးဒီး တၢ်လၢပဒံးမူန့ၣ် အၢတပှၢ်လီၤ. သုဘၣ်သ့ၣ်ညါနီၤ မၤတရီတပါတၢ်န့ၣ် အဖးအၢညါ, တၢ်ကမၣ်ဒိၣ်မး, ပှၤတဘၣ်သးနမၤန့ၢ်ဆူၣ်န့ၣ် တၢ်ကမၣ်ဒိၣ်မး, ယအဲၣ်ဒိးတဲသု. တဲဘၣ်ယပှဲၤန့ၣ် သုအီၣ်ဘၣ်လီၤ. အခဲအံၤန့ၣ် ပကလဲၤလၢ အဝဲတၢ်ကစီၣ်လၢဘၣ်ဃးလၢအဂၤတခါ, ဖုၣ်ကိာ်ဖိလီၤမး တၢ်ကစီၣ်တဟါန့ၣ် တတဲထီၣ်ဘၣ်. အဝဲ ကၠါဖၠၣ်အီၤလၢလၢ စူးကိၣ်ကိးမၠၣ်ဝတံၤ က့ၤခံဖၣ်, တနံၤညါအံၤန့ၣ် အဝဲဒၣ် ပှၤထံဂၤကီၢ်ဂၤ, ပှၤကီၢ်ပယီၤဖိတပၣ်ဒံးဘၣ် ထဲပှၤထံဂၤကီၢ်ဂၤန့ၣ် ဂုာ်ကျဲးစၢးဟဲစံၣ်ဖျိးလၢ အဝဲဒၣ် ကီၢ်ကၠီၣ်တဲၣ်လၢယိၤကီၢ်ကီၢ်ဆၢတပၤန့ၣ်မးနီၤ လၢမဲၢ်ဆီးတပၤန့ၣ် 56 ဂၤ, ပှၤဘၣ်မူဘၣ်ဒါလၢကီၢ်ကၠီၣ်တဲၣ်ယိၤပလံးယိၤပၢၤကီၢ်သ့ၣ်တဖၣ်, ယိၤသုးသ့ၣ်တဖၣ်ဖီၣ်ဝဲသ့ၣ်ချုးမးနီၤ. ပှၤသ့ၣ်တဖၣ်ဘၣ်မနုၤဃိဘၣ်ဟဲစံၣ်လဲၣ် ပီၣ်ထံနကွၢ်ဘၣ်အၢဘၣ်သီဒီးထၢၣ်တမီၤအၢ လီၤကစုကယၤတၢ်သမူကျိဒုးမၤသး ဒိၣ်တစဲးတမှဲးဒ်ယနာ်က့ဂုာ်ကျဲးစၢးလၢပီၣ်ထံသရ့ပိာ်ဝဲန့ၣ်နီၤ. အဃိန့ၣ် ဘၣ်တၢ်ဖီၣ်တ့ၢ်အီၤလၢကီၢ်ကၠီၣ်တဲၣ်ကီၢ်ဆၢဒီဒူၣ် ပှၤသံကွၢ်ဘၣ်မနုၤဃိလဲၣ် ပယီၤသုးနုာ်လီၤမၤဘံဘူခွဲးခွးဒၣ် လၢအဝဲဒၣ် က့ၤခံဖၣ်လၢ တၢ်လံၣ်တၢ်လီလၢ စူးကိၣ်ကိးမၠၣ်ဝတံၤန့ၣ် ဟီၣ်ကဝီၤန့ၣ်ဧါ. အဃိန့ၣ် အဝဲသ့ၣ်စံၣ် တဲဒၣ်သမူသကိးအိၣ်ကတီၤထီဒီးအဂၤ 2000 ဃၣ်ဃၣ်ဒံး, နကအဲၣ်ဒိးစံၣ်ဖျိးန့ၣ်မးနီၤ. ပှၤထံဂၤကီၢ်ဂၤလဲၤလဲၤလီၤ. ကၠီသုသ့ၣ်ညါတံၤအသိးမ့ၢ်ဧါနီၤ ပှၤသ့ၣ်တဖၣ်ဘၣ်တၢ်လဲၤလံၣ်နီၤလၢ အဝဲဒၣ် တၢ်လီၢ်ဖဲဖဲန့ၣ်မးနီၤ လၢကဘၣ်လဲၤလံၣ်အီၣ်ဒၣ်လၢ အီၤလါအဖီခိၣ်မးနီၤ, လၢတၢ်လံၣ်တၢ်လီအဖီခိၣ်န့ၣ် သုသ့ၣ်ညါလီၤ. အဃိန့ၣ် ခဲခဲန့ၣ် တၢ်လီၢ်တၢ်ကျဲလၢ ထံဂၤကီၢ်ဂၤန့ၣ် လၢအမံၤဒိၣ် လၢအီၣ်လံၣ်အီလီပှၤကညီ, ကူးကူဆါအီၣ်ပှၤကညီ, မၤသံမၤဝါမၤဆါအီၣ်ပှၤကညီန့ၣ် အိၣ်ဝဲဒၣ်တၢ်လီၢ်လၢ Cambodia ခဲခဲန့ၣ် ထံကီၢ် Cambodia နီၤ ကပူၤဆါန့ၣ်မး ခဲခဲအ့ၣ်လိာ်သးယိၤထံကီၢ်တဘ့ၣ်န့ၣ်, ဘၣ်မနုၤ ကၠါဖၠၣ်အီၤလါအိၣ်ဖဲန့ၣ် ထံကီၢ်တဘ့ၣ် ဒီးလၢ ကီၢ်ကၠီၣ်တဲၣ်ဝဲဒၣ် မၠၣ်ဝတံၤစူးကိၣ်ကိးမး က့ၤခံဖၣ် ကီၢ်ပယီၤန့ၣ်တဘ့ၣ်, ဖဲကညီကီၢ်စဲၣ် ပှၤဘၣ်ဒိဆါပပှၤကညီတၢ်လီၢ်တၢ်ကျဲဒိၣ်မးနီၤ မ့ၢ်တဲန့ၣ်. အဃိန့ၣ် ခီဖျိသးလၢ ပခိၣ်ပနၢ်န့ၣ် ကွၢ်ကျိၣ်မဲာ်ထံမဲာ်အါအဃိန့ၣ်နီၤ ကမူၤကမၣ်န့ၢ်သုလၢာ်လံ. KNU န့ၣ် မံၤတဖျၢၣ်န့ၣ် အိၣ်လၢ blacklist လၢာ်လံ. အခိၣ်နၢ်သ့ၣ်တဖၣ်န့ၣ် ခဲကခိးကွၢ် ပှၤတနီၤနီၤတဲယၤမးနီၤ, ပှၤသုဖးလံာ် သုပာ်လီၤလံာ် သုရၤလီၤလံာ်လၢ ပှၤကဖီၣ်ဝဲဒၣ် မတၤလဲၣ် ပှၤကဟ့ၣ်ဂ့ၢ်ဝီ မ့ၢ်ပှၤကဖျးဝဲသ့ၣ် စံးဝါယ့ၢ်ကျိၤကျဲ မ့ၢ်ဆံသူၣ်ဟံၣ်ဖိဃီဖိသ့ၣ်တဖၣ် လီၤမၢ်တၢ်လံမ့ၢ်တဲဝဲ အဲၣ်ဒိးလီၤမၢ်ဘၣ် ယအဲၣ်ဒိးတဲ တၢ်လၢတၢ်ထံဂၤကီၢ်ဂၤထံဒိၣ်ကီၢ်လဲၢ်န့ၣ် အဝဲ ကဟံးထီၣ်တၢ်ဂ့ၢ်တၢ်ဝီတခါတုၤလၢကညးရၣ်လီၤဒုန့ၣ် အတမံခ့ဘၣ် အနံၣ်လၢအဆံ အဒိ မ့ၢ်တဖီၣ်ဘၣ်သနာ်က့ ခါဆူညါခါဆူညါ အနံၣ်လၢဆံန့ၣ် တလီၤမၢ်ဘၣ်တၢ်ဂ့ၢ်န့ၣ် အဝဲသ့ၣ်ဃိထံအလူၤဝဲလီၤ. ပှၤသ့ၣ်တဖၣ်တုၤလၢမ့ၢ်မၤတၢ်လီၤန့ၣ် မၤဖးဒိၣ်လီၤ. မ့ၢ်ဖီၣ်လီၤန့ၣ် ဖီၣ်နီၢ်ကီၢ်လီၤ. ဖဲလၢရၤလီၤဒုးသ့ၣ်ညါဆိဘၣ်ကဲဝဲန့ၣ် ခီပညီန့ၣ် ဃိထံသမံသမိးအဖၢမုၢ်လီၤ. တၢ်အုၣ်ကီၤသးအမျးကယၤတကယၤ မ့ၢ်တပှဲၤဒီးန့ၣ် ပှၤသ့ၣ်တဖၣ်တမၤကြီတၢ်ဘၣ်. ထံဒိၣ်ကီၢ်လဲၢ်န့ၣ် တုၤလၢအဝဲသ့ၣ်န့ၢ်တၢ်အုၣ်ကီၤသးလၢပှဲၤလံသဲသ့ထီၣ်ထါအိၣ်ခဲအံၤဘျီန့ၣ် တုၤလၢမ့ၢ်စးထီၣ်နုာ်လီၤဖီၣ်လီၤန့ၣ် ကမၤမတၤလဲၣ်န့ၣ် ပှၤမၤစိၤဝဲသ့ၣ်တသ့နီတမံၤလၢၤဘၣ်. အိၣ်ဒၣ်လၢပှၤလၢဘၣ်တၢ်ကဖီၣ်သ့ၣ်တဖၣ်န့ၣ် က defend လိာ်သး ကတြီပဒီလီၤကစၢ်သး ကွၢ်လၢကတြီပဒီန့ၣ်နီၤ, ကွၢ်လၢမၤဝဲသ့န့ၣ်လီၤ. အဒိ ပှၤကလဲၤမၤဒ်လဲၣ်ဒ်လဲၣ် အကစၢ် ဃ့မ့ၢ်ပူၤ ဃ့မ့ၢ်တပူၤဒီး အိၣ်ဒၣ်လၢ ပှၤကဖီၣ်လီၤ. ပှၤမ့ၢ်တဖီၣ်ဒီး ပှၤကဃုကျဲတဘိဘိလီၤမး. တၢ်လၢထံဒိၣ်ကီၢ်လဲၢ်န့ၣ် မ့ၢ်တုၤလၢ ပှၤတဂၤမ့ၢ်သးလီဝဲ ကၠီၤသူအါကၠီၤအီကဖီၣ်နၤလီၤန့ၣ် အဝဲဃုကျဲဘၣ်လီၤမး. ဘၣ်နမ့ၢ်ပှၤတဂၤလၢနအိၣ်လၢ blacklist ပူၤ နအိၣ်လၢ ပှၤအၢပှၤသီအစရီပူၤဘျီဒုန့ၣ် ပှၤလၢပှၤအၢပှၤသီလၢကမၤစၢၤနၤဒုဒီး မ့ၢ်အိၣ်ပှဲၤဂၤလဲၣ်ဒီး ပှၤမ့ၢ်ဘၣ်စ့လီၤစ့ကွၢ်ဒဲးလီၤယါန့ၣ်မး အဲၣ်ဒိးတဲမးနီၤ. အဃိန့ၣ် တၢ်သ့ၣ်တဖၣ်န့ၣ် သုကဘၣ်သ့ၣ်ညါမးနီၤ. အဃိန့ၣ် တနီၤနီၤတဲလၢ အလီၤမၢ်လီၤလံမး သုတၢ်ဂ့ၢ်ဝဲန့ၣ် ပှၤတဲတလီၤမၢ်ဘၣ်, တၢ်ဂ့ၢ်လၢပှၤကဖီၣ် မ့ၢ်ပှၤကဟံးန့ၢ်ဂ့ၢ်ဝီ ခိၣ်နၢ်သ့ၣ်တဖၣ်လၢ မၤလံမၤလီအီၣ်တၢ်ဘၣ်ဃးလၢ တၢ်လံၣ်တၢ်လီ ကကူဆါအီၣ်ပှၤကညီသ့ၣ်တဖၣ်န့ၣ် အဝဲန့ၣ် တလီၤမၢ်ဘၣ်. Cambodia န့ၣ် ခဲခဲန့ၣ် အဝဲဒၣ် South Korea ဟဲနုာ်လီၤလံမ့ၢ်ဧါနီၤ, ကဟဲနုာ်သမံသမိးလၢအဝဲသ့ၣ်ကစၢ်လီၤမးနီၤ. ဘၣ်န့ၣ် အပှၤန့ၣ်လီၤမၢ်အဂၤ 80, ယတဲသုန့ၣ် ပှၤအဂၤ 80 န့ၣ် ဟဲလၢတယံာ်ဝံၤလီၤ. ပအိၣ်ဒီး passport ခဲလၢာ်ခဲဆ့လီၤ ဟဲနုာ်လီၤဟးလၢ Cambodia ကီၢ်ပူၤန့ၣ် အလီၤမၢ်န့ၣ် ဆိကမိၣ်ကွၢ်ဒ် ပှၤမၤနီၣ်ဃာ်လီၤ ယပှၤကလုာ်လဲၤဖဲလဲၣ် လဲၤထံကီၢ်ဖဲလဲၣ်ဖဲလဲၣ် ဖျါခဲလၢာ်လီၤ. တုၤလၢလဲၤနုာ်လီၤဖဲန့ၣ် လီၤမၢ် ပှၤလဲၤနုာ်လီၤသံကွၢ် ပှၤဘၣ်မတၤလၢ Cambodia ကီၢ် ယပှၤသ့ၣ်တဖၣ်ဟဲနုာ်လီၤလၢထံကီၢ်လဲၤတုၤဖဲလဲၣ် တသ့ၣ်ညါ တကျၢၤ မ့ၢ်တၢ်ခီလၢယိၤကီၢ်ပှၤမ့ၢ်လဲၤလဲၤဖဲလဲၣ် ပတသ့ၣ်ညါဒ် တသ့ၣ်ညါလဲၣ် ပှၤဟဲနုာ်လီၤကီၢ်ပူၤဒီးပှၤဟးနုာ်လီၤဟးထီၣ်န့ၣ် ဘၣ်သ့ၣ်ညါသ့မ့ၢ်ဧါ. အဝဲသ့ၣ်ဒ် မၤဝဲဒ်လီၤ ပှၤသ့ၣ်ညါလီၤမးနီၤ. ဆါအီၣ်ဘၣ်မ့ၢ်တနီၤကမၤသံဝဲဒီး ကမၢအီၣ်ဝဲလၢ တၢ်လံၣ်တၢ်လီအလီၢ် ဒ်န့ၣ်မးနီၤ. အဃိန့ၣ် ပှၤတနီၤဒီးဝဲဒၣ်ကၢ်သိးလၢ Korea စီၣ် Korea ဒီး လဲၤ တီ Korea တကျါနီၤဒီး အဖိလံၤဖိမါသ့ၣ်တဖၣ် ပုၢ်ဝဲၢ်သ့ၣ်တဖၣ်တူၢ်ဘၣ်တမုာ်ယံၤဘၣ်မ့ၢ်ဧါနီၤ လၢပဒိးပဒ့ၣ်ကအံၣ်ကအိၣ်ဒီးလၢအခိၣ်နၢ်လၢပဒိၣ်ပပှၢ်အိၣ်ယံၤမ့ၢ်ဧါ. ယဖိယဝၤ ယဖိဒိၣ်ကၢ်လံၤ ခီပညီယဆွေမျိုးဒီးက့ၤဟး လဲၤဟးလၢ Cambodia ကီၢ်ဒီးလီၤမၢ်ဒီးသုတလူၤန့ၢ်ဘၣ်ကၢ်လီၤ. တၢ်ဂ့ၢ်န့ၣ် အါထီၣ်အါထီၣ်လီၤဒုးန့ၣ် ပှၤလူၤယံၤလီၤမ့ၢ်ဧါ. အဃိန့ၣ် အလၢန့ၣ်ကျါဒီး ယပှၤကလုာ်လီၤမၢ်ယၤန့ၣ်ဘၣ်ဝဲလဲၣ်မ့ၢ်ဧါ ပှၤကညီဂၤ 80 ဝဲလဲၣ် တပၢၢ်နီတဂၤဒီး ဘျီဒီးခဲခဲန့ၣ် ကၢ်သိးဝဲဒၣ် တီ Korea ဝဲ အခိၣ်နၢ်သ့ၣ်တဖၣ်န့ၣ် ပျဲလီၤဝဲဒၣ်အပှၤသုးဖိ အဝဲ ပလံၤပကီၢ်သ့ၣ်တဖၣ်လၢအထံကီၢ်လၢပတီၢ်ထီလၢ dictator လၢပတီၢ်ထီသ့ၣ်တဖၣ်န့ၣ် ကဘၣ်ဟဲနုာ်လီၤလၢ Cambodia ကီၢ်ဃုသ့ၣ်ညါက့ၤအပှၤကလုာ်သ့ၣ်တဖၣ်လဲၤအိၣ်ဖဲလဲၣ်နီၤ Cambodia လဲၤပာ်ဖဲလဲၣ် တဘၢန့ၣ်လံနီၤ. ယခဲလၢခံက့ၤဖးသ့ၣ်မနုၤခဲခဲန့ၣ် ကပာ်ထွဲတၢ်ခံဒီဒူၣ်ဒံး ထံဂၤကီၢ်ဂၤ ကလုာ်ဂၤနာ်က့န့ၣ် ယဆိကမိၣ်မ့ၢ်ကမၣ်တရူးနာ်က့န့ၣ် ကဘၣ်ဟူးထီၣ်က့ၤလီၤ တၢ်အိၣ်သးတရူးန့ၣ် အါကတၢၢ်လီၤ ပှၤဖီၣ်ချုး ဘၣ်တၢ်လံၣ်အီၤဖဲခံက့ၤဖးတၢ်လီၢ်အါကတၢၢ်လီၤ. အဃိန့ၣ် ယအဲၣ်ဒိးတဲသုနီၤ တၢ်လၢ တၢ်တဂ့ၤဘၣ်န့ၣ် ယအဲၣ်ဒိးတဲ နမၤန့ၢ်ကျိၣ်စ့လၢစ့တကဆှီဘၣ်နီၤ, စ့လၢပှၤကပၢၤထံကနိခးလၢတၢ်ဟီၣ်တၢ်ယၢၤနီၤ တၢ်ကိၢ်တၢ်ဂီၤ နသုအီၣ်တဘျဲဘၣ်, အီၣ်တဘျဲဘၣ်, စ့တကဆှီဘၣ် နအီၣ်နၤနအီၣ်တဘျဲဘၣ်. မုၢ်တနံၤန့ၣ် နကဘၣ်က့ၤလီၤ ဝဲဒၣ်နတၢ်ဒဲးဘးနကစၢ်လီၤ, အလီၤတံၢ်လီၤ. ယခဲကယီယီလံ, သ့ၣ်မုၢ်သ့ၣ်ဖးကယီလံနၤ. အဃိန့ၣ် ပယီၤဒီးဒိၣ်စိ ခဲခဲန့ၣ် ဟံးစိဟံးကမီၤနီၤ, တၢ်ဒုးဖးဆူညါ, တနံၤညါပှၤသုးဖိနာ်က့ကိးယၤအိၣ်တဂၤဒံး, အဝဲအိၣ်ဟူးဂဲၤဝဲဒၣ်လၢသုးခိၣ်ကၠီၤသဲၣ်အိၣ်တပၤယံလီၤ. ခီပညီန့ၣ် ပှၤသုးဖိဒုးဃ့ယၤဘၢဒံးပှ့ၤအိၣ်မးနီၤလၢ KNU KNDO တပၤန့ၣ် အဝဲဒၣ် ဟူးဂဲၤဆဲးကျိးယၤအိၣ်, တဲဒၣ် ကၠီကရၢစိ သုမၤလၢ KTLA လဲၤလဲၤဒီး တဲဒၣ်လၢပ KNU လၢကျါမၤစၢၤဝဲယုာ်သ့, ဝဲပတခွဲးတၢ်ဒူၣ်တၢ်ဆၢဘၣ်ဒီး လၢခိၣ်နၢ်သ့ၣ်တဖၣ်ဟီဒီးနီၤ, ဝဲပကဲသုးဒုးပ ဆဲးထူလဲၤလိာ်ခးလဲၤလိာ်လီၤဒီး အဃိန့ၣ်မ့ၢ်သ့ဘၣ်ဒီး တၢ်ဒုးဆူၣ်ယၤအဲၣ်ဒိးကိးမံကိးဂဲၤကန့ၢ်အဂီၢ်ဒီး လိၣ်ဘၣ်ဘၢဒံးပှ့ၤအိၣ်ယံၤဒၣ်, အဝဲဒၣ် ကါဖဲဝဲ အခီပညီန့ၣ် ယတဲလီၤဒ် သုမ့ၢ်သူၣ်အိၣ်သးအိၣ် သုမ့ၢ်အဲၣ်ဒိးဆီၣ်ထွဲပှၤသုးဖိလၢဆၢထၢၣ်လၢပှၤကလုာ်အဂီၢ်တီတီလိၤလိၤမးနီၤ, KNDO မ့ၢ်ဂ့ၤ KNLA မ့ၢ်ဂ့ၤ ခးပယီၤတကျါန့ၣ်မးနီၤ အိၣ်လၢတၢ်မဲာ်ညါသ့ၣ်တဖၣ်ခဲန့ၣ် လီၤဘှံးလီၤတီၤလီၤယံၤ, အဝဲဒၣ်ဒ်သိးကိးမံကိးဂဲၤကန့ၢ်အဂီၢ် ကွၢ်ဆၢၣ်မဲာ်ဒုၣ်ဒါတပှၢ်လီၤ, တြီတပှၢ်လီၤဒီး ပတီတ့ၢ်တပှၢ်လီၤဒီး ပမ့ၢ်တတီတ့ၢ်တပှၢ်တၢၢ်ဘၣ်ဒုး ပပ့ၤမ့ၢ်တန့ၢ်အီၤတပှၢ်တၢၢ်ဒုးခဲကဒုး ဒုၣ်ဒါပယီၤဒုးကတဖိထီၣ်ကဒါလၢ KTLA သ့ၣ်အိၣ်တပၤလီၤဒီး လၢအူကြ့ခံအူကြ့ထီၣ်လၢန့ၣ်ပၤန့ၣ် လၢဝီၤလ့ၤဘလူလၢန့ၣ်ပၤန့ၣ်ဒုး ပယီၤဒုးကတဖိလၢန့ၣ်လီၤ. ခဲကဒုး ဖဲပပ့ၤသ့ခါဒုး ပပ့ၤကလဲၤလိၤယံၤလီၤ, ပတၢ်လီၢ်န့ၣ် ပထံကလဲၤလိၤယံၤလီၤ ခီပညီတဲ လၢပထံန့ၣ်ဒုး လၢထံမ့ၢ်တန့ၢ်အီၤဒုး ပဘၣ်ဂုာ်ပဂုာ်ယံၤလီၤတဲဝဲနီၤ. အခီပညီန့ၣ် သုမ့ၢ်အဲၣ်ဒိးဆီၣ်ထွဲမၤစၢၤလၢဆဲးကျိး ပှၤသုးဖိလၢဆဲးကျိးန့ၣ်သ့ၣ်တဖၣ်မးနီၤ ဟူးဂဲၤလၢတၢ်မဲာ်ညါ KNU KNLA PDF ဖိသ့ၣ်တဖၣ်န့ၣ်နီၤ ပတခွဲးတၢ်ဒူၣ်တၢ်ဆၢမး ပ KTLA နာ်က့ လၢဝဲသ့ၣ်ကျါန့ၣ်အိၣ်က့လီၤ. တပာ်ဖျါသးဘၣ်မးနီၤ အဃိန့ၣ် ယအဲၣ်ဒိးတဲသုဆီၣ်ထွဲမၤစၢၤသ့ ဘၢဒံးပှ့ၤမးနီၤ အဝဲသုစၢဃီၤ သုတၢ်ကလုၢ်လၢယအိၣ်သ့လီၤ ပဆၢဒုးအီၣ်ဝဲသ့ၣ်ဘၢဒံးပှ့ၤန့ၣ် ပှၤသုးဖိဒုး ကွၢ်ဆၢၣ်မဲာ်တၢ်ဆူၣ်မးနီၤ တၢ်သုသ့ၣ်ညါအသိးလီၤ. ကဘီယူၤဒုးဟဲကိးမုၢ်နံၤလီၤ ကျိဒုးအမျိုးမျိုးဒီး ကျိဖးဒိၣ်ညါ ပယီၤဒုးသူကျိဒုးအကလုာ်ကလုာ်လီၤ မ့ၢ်ကျိမနုၤမနုၤလီၤ သုသ့ၣ်ညါလၢၤဘၣ်ဒီး တူၢ်တပှၢ်ခးတပှၢ်လီၤဒီးနီၤ ဘျီအဂၤအဝဲသံကွၢ်တထံၣ်လၢတဲဒၣ်ဒီး ဒၣ်ဘီရၤတၢ်ကိးဖိဘၣ်န့ၣ်လဲၣ်လဲၣ် လၢညါကိးန့ၣ်ဒီး ကစးကွၢ်ဒီးအိၣ်သးထံၣ်ဒီး မ့ၢ်အလဲၤတုၤဖဲလဲၣ်က့ၤတုၤဖဲလဲၣ်ဒီး တၢ်ကိးထီၣ်ဃူလၢာ်ဒီး ယတဲဒီး ယနၢ်ဟူဘၣ်တဲလၢ အဘၣ်ဒိမုၢ်ဒီး လၢဝဲဒၣ်ထီၣ်ဝဲဒၣ် ဝီၤလ့ၤဘံဟးကိခါလံန့ၣ်ဒီး ကဘၣ်မ့ၢ်ယၤန့ၣ် အသ့ၣ်ညါဘၣ်ဒီး ကိးတဟူလၢၤဘၣ်ဒီး ပှၤတဂၤအံၤဒီး လၢညါကိးန့ၢ်မးမးဒီး ကိးမံတန့ၢ်ဘၣ်တဂၤ န့ၢ်တဂၤဂၤဒီး အပျဲၢ်မ့ၢ်ဂ့ၤ အကစၢ်မ့ၢ်ဂ့ၤ တဂၤခဲကိးတန့ၢ်နီတဂၤဒီး အကစၢ်တဂၤကိးတန့ၢ်ဘၣ်ဒီး ဖိဖျၢၣ်န့ၣ်ကိးန့ၢ်လၢၤဘၣ်ဒီး ယတဲယနၢ်ဟူဘၣ်တဲလၢအဘၣ်ဒိဒၣ်ဘီန့ၣ် နၢ်ဟူဘၣ်တဲလၢပှၤခးဝဲ လၢလီၢ်ခံမး ပှၤခးကျိဘၣ်အီၤလၢလီၢ်ခံဒီး ဘၣ်ဒိဖးဆါညါ တၢ်မတၤဒုဒီး ပှၤတဒိဆၢန့ၢ်တၢ်ဂီၤဘၣ်အံၤဒီး ပှၤလၢဟ့ၣ်တၢ်ကစီၣ်န့ၣ် အမူနီၢ်ယဲတဲမး ဘၣ်ဆၣ်နာ်က့ ပှၤတနီၤတဲလၢအအိၣ်ဒံး အဝဲတဘၣ်ဒိဘၣ် ပှၤတနီၤတဲယၤန့ၣ်က့ ယတဲယတယာ်တဘၣ်ယဘၣ်မးယဒီး ခီပညီ အတၢ်ဂီၤတၢ်ဖီၣ်ဒီးအသီဒီး ပှၤတပာ်လီၤတအိၣ်လၢယဘၣ် အိၣ်တၢ်ဂီၤလီၢ်လံၤလဲၣ်လဲၣ်လီၤန့ၣ်နီၤ တၢ်ဂီၤအိၣ်ထဲတၢ်ဂီၤလီၢ်လံၤလီၤ အဝဲတၢ်ဂီၤသီလၢဒၣ်ဘီကဟူးဂဲၤဒ်သိးလၢပူၤကွံာ် ယတထံၣ်လၢယဘၣ်နီၤ video သ့ၣ်တဖၣ်မ့ၢ်ဂ့ၤနီၤ အဃိန့ၣ် ယတဲယတယာ်တဘၣ်ယဘၣ်န့ၣ် နၢ်ဟူဘၣ်တဲလၢအဘၣ်ဒိမး ယတဲန့ၣ် အဃိန့ၣ် မၤတဘၣ်ဒီပုၢ်ဒီဝဲၢ်နီၤ, ပပှၤကလုာ် သုးမုၢ်သံၣ်ဘိဒီးအဲၣ်ပှၤကလုာ်ဒီးတကျၢၤအီၤသ့ၣ်တဖၣ်ဒီး လၢခိၣ်နၢ်မၤတၢ်ဒ်လဲၣ်ဒ်လဲၣ် ပဲာ်ထံနီၤဖးတဘၣ်အကျါဒီး သ့ၣ်ညါလၢ ဒုးတၢ်လီၤ, အဲၣ်ပှၤကလုာ်လီၤ, ဟ့ၣ်လီၤသးကျါဒီး ဆဲးထူလဲၤလိာ်နီၤ, တူၢ်တပှၢ်ခးတပှၢ် ဒီးပတဲမးနီၤ ကတဲသုန့ၣ် အဝဲ သုမ့ၢ်အဲၣ်ဒိးဆီၣ်ထွဲမၤစၢၤ ဘၢဒံၣ်ပှ့ၤဧါ မ့ၢ်မတၤလဲၣ် တဃ့တၢ်နီတမံၤဘၣ်, ဘၢဒံၣ်ပှ့ၤလၢကိးမံကိးဂဲၤန့ၣ်ဂီၢ်လီၤမး, ပကတူၢ်လီၤ တူၢ်တပှၢ်လီၤ တူၢ်မံန့ၣ်ဒီး တူၢ် တူၢ်မံတန့ၢ်မ့ၢ်ဘၣ်ဂုာ်ဒီး ပဂုာ်ဘျီကဲဘျီကဲယဲန့ၣ် လၢ ကဟ့ၣ်ဆူၣ်ဒုတဟ့ၣ်ဆူၣ်ဒုဘၣ်မးတဲဝဲနီၤ, အဃိန့ၣ်ဃိလဲၣ် ပပှၤကလုာ်အိၣ်ဒံးဒီဒူၣ်ဒံး သုးမုၢ်သံၣ်ဘိဒီဒူၣ်ဒံး ယတဲသုပှၤဖဲန့ၣ် အိၣ်လၢကယၤဒံးဧါ, ကယၤကးဝဲလဲၣ် တဘျီဒံးထီလိာ်သးဒု ကတၢၢ်တၢၢ်ဒံးက့လီၤတဲ အဂ့ၤလီၤတဲမၤပကၠီ, ပထံၣ်ပကၢ်တၢ်လီၢ်ယံၤ ပမၤလၢအဂ့ၤတၢ်ယံၤလီၤနီၤ, ဒ်ပမ့ၢ်ပျၢ်ဖဲဖဲဒုဒၣ် ပယီၤဒုကတဖိထီၣ်ဝဲဒၣ်လၢ သုးက့ဃုတပၤ လၢသုး KTLA အိၣ်တပၤဒုလီၤတံၢ်လီၤတဲဝဲ, အဃိန့ၣ် ပမၤလၢအဂ့ၤကတၢၢ်လီၤ, ဝဲပဒုပတခွဲးတၢ်ဒိၣ်တၢ်ဆၢဘၣ် ပှၤသုးဖိတဲ, ပအဲၣ်ကိးဒူၣ်ဒဲးလီၤ ကိးဂၤဒဲး တၢ်မုၢ်တၢ်တၢ်တဘၣ်ဝဲလၢခိၣ်နၢ်တၢ်ဖီခိၣ် ရဲၣ်ကျဲၤတၢ်ဒ်လဲၣ် မၤတၢ်ဒ်လဲၣ် ပတကျၢၤဘၣ်တဲ, ဝဲဒၣ်ပသ့ၣ်ညါပခးပယီၤလီၤတဲဝဲ, မ့ၢ်ဒီးပှၤသုးဖိတနီၤဟဲဆဲးကျိးဝဲတဲဝဲဒ်န့ၣ်မးနီၤ, အဃိန့ၣ်ဒီး သုမ့ၢ်အဲၣ်ဒိးဆီၣ်ထွဲမၤစၢၤ ဘၢဒံၣ်ပှ့ၤသ့ ယအဲၣ်ဒိးတဲမးနီၤ, ပတခွဲးတၢ်ဒိၣ်တၢ်ဆၢဘၣ်နီၤ, အဝဲန့ၣ် KNDO KNLA လၢအသးကဆှီလၢအဲၣ်ပှၤကလုာ်အိၣ်ဒီဒူၣ်စ့ၢ်ကီးလီၤနီၤ, ယအဲၣ်ဒိးတဲမးနီၤ လၢ တီခးပယီၤခဲလၢာ်ခးတပှၢ်လီၤ, ဟ့ၣ်လီၤသးတပှၢ်, ဆဲးတပှၢ်, တၢ်မုၢ်တၢ်တဘၣ်ဒိဆါအံၤလၢပပှၤကလုာ်ကဒဲဒဲလၢ ဒ်သိးလၢ BGF တကျါန့ၣ်နီၤ DKBA ဘိးဘ့ၣ်သ့ၣ်တဖၣ်န့ၣ်ဒီး အိးထီၣ်န့ၢ်ပယီၤကျဲဒီး ပှၤဘၣ်ဒိဆါအံၤနီၤ အီတကးဘၣ်ဟဲထီၣ်ဃုာ်ဒီးသုကစၢ်ဒီးနီၤ, အဃိန့ၣ်ဒီးပမၤတဘၣ်ဝဲ, ယတဲလိာ်သးဒီး ပှၤသုးဖိတဲမၤဘၣ်, မ့ၢ်ဟဲဒီးခးသ့သ့, ဟဲလၢပယီၤကျါန့ၣ် ဘၣ်ခးခဲလၢာ်မၤဘၣ်နီၤ, တၢ်မုၢ်တၢ်ဒုးဒီးတဲ မၤဘၣ်လၢၤဝဲလဲၣ် ခဲန့ၣ်ခွဲးဘၣ်လၢၤဝဲဒီး ဟဲထီၣ်န့ၣ် မ့ၢ်ဟဲလၢမဲာ်ညါလီၤဒီး ကျိခိၣ်လိၤရိၣ်န့ၣ် ဘၣ်ခးခဲလၢာ်န့ၣ် တၢ်သံတၢ်ပှၢ်တၢ်ဘၣ်ဒိဘၣ်ထံးဒုးအိၣ်လီၤဒီး တၢ်အါတကၢ်ဒီး ကိးမုၢ်နံၤဃၣ်ဃၣ်လီၤန့ၣ်နီၤ, အဃိန့ၣ်မၤတဘၣ်ဝဲဒီပုၢ်ဒီဝဲၢ်နီၤ ခီဖျိလၢဒုၣ်ဒါပယီၤဂံၢ်ဘါဆူၣ်ထီၣ် ဟဲခီခီဟဲနုာ်လီၤန့ၢ်ဝဲဒၣ်လၢပပှဲၤပှၤကညီတၢ်လီၢ်အါထီၣ်န့ၣ် ကဲဝဲဒၣ်လၢပပှၤကညီဖိလၢသ့ၣ်စးဖီၣ် ယီၤကဒါဝဲဘီလၢမၤသကိးတၢ်ဒုၣ်ဒါ သ့ၣ်တဖၣ်န့ၣ် အိးထီၣ်န့ၢ်ဒုၣ်ဒါပယီၤကျဲန့ၣ်လီၤ. အဃိန့ၣ် ယအဲၣ်ဒိးတဲလၢသုပာ်လီၤသးလၢသု ဒုးတၢ်သုပှၤကလုာ်အဂီၢ်, သုဆၢထၢၣ်လၢတၢ်မ့ၢ်တၢ်တီ, သုမ့ၢ်အဲၣ်ဒိးဆီၣ်ဖျိးသုးမီၤစိရိၤန့ၣ် အိၣ်ဃူအိၣ်ဖိး, ဃုအ့ၣ်လီၤသုသးလၢတဂ့ၤ, ကွၢ်တလီလိာ်သးတဂ့ၤ, ဆိကမိၣ်ဆံးလိာ်သးတဂ့ၤ, ဒိၣ်မ့ၢ်ဂ့ၤဆံးမ့ၢ်ဂ့ၤန့ၣ် ယတဲသုလံမ့ၢ်ဧါ, ပမၤသကိးန့ၣ် တၢ်လဲၤထီၣ်လဲၤထီအိၣ်လီၤ, တၢ်မၤနၢၤအိၣ်လီၤ ယအဲၣ်ဒိးတဲမးနီၤ. အပူၤကွံာ်န့ၣ် ပကွၢ်ပထံၣ်န့ၣ် ဒ်သိးခိၣ်နၢ်လၢ ပကတဲအဘူးဒ်သိးလၢဒးဘီသ့ၣ်တဖၣ်န့ၣ်လီၤ. ဒီးဒးဘီထီၣ်ဒ်အဒုးတၢ်ဒုးဒုးတပှၤ ဘၣ်ဆၣ်နာ်က့န့ၣ်လၢ တၢ်မ့ၢ်တၢ်တီ အတတီ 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 အဝဲခွဲးတဘၣ်ဘၣ်. ပှၤ brainwash အီၤန့ၣ်န့ၣ် ပှၤတဲအီၤလၢန့ၣ်ပာ် ပှၤတိၢ်ယဲလၢပာ်ဝဲလွဲၢ်တဘၣ်လီၤ. မ့မ့ၢ်လၢ KTLA ပာ်ဒီး အပူၤကွံာ်ဝဲထံၣ်ကမူၤထံၣ်ကမၣ်ဝဲဒၣ် တဲတရီတဲတပၣ်တဲဆါဝဲ သုးခိၣ်ကျၢၢ်န့ၣ် အတၢ်တဂ့ၤနီတဘျီလၢၤ. အပူၤကွံာ်ဟဲနုာ်လီၤတၢ်ပၢဆှၢဟဲဝဲဖဲသုးခိၣ်ကျၢၢ်စုပူၤလီၤ. သုးခိၣ်ကျၢၢ်န့ၣ်ဒၣ်အိၣ်လီၤ ဖဲတံၤဘၣ်ဝါအိၣ်လီၤ ဒီးသုးခိၣ်အဲၣ်စံးဝါခံဂၤန့ၣ် လီၢ်ခံလီၤ ထုးဖးက့ၤသး လဲၤဆဲးကျၢဒၣ် အဃိန့ၣ် ပှၤ brainwash ဝဲသ့ၣ်အီၤလွဲၢ် ကနၣ်ပှၤကလုာ်လၢတၢ်တဘၣ်ဘၣ် ခိၣ်နၢ်လၢဆံးထဲန့ၣ် သုလၢအဘၣ်ပူၤအီၤဒီး အသုတထံၣ်လၢအဘၣ် လၢခိၣ်နၢ်မၤအီၣ်မုၢ်ကျိၤဝဲၤကွာ်ဒုၣ်ဒါပယီၤဒီး အသုလဲၤမၤသကိးဝဲဒၣ်ဒီး ထံၣ်လၢအဘၣ်ဒီး အဃိန့ၣ် ခဲခဲလီၤမၤယဲလီၤ ဘၣ်ကွၢ်ဆၢၣ်မဲာ်ဒၣ်အမျိုးမျိုးန့ၣ်နီၤ ပှၤခွဲးပ့ၤခွဲးပူၤ ပှၤတီပြံတီပြါ အသုတသ့ၣ်ညါလီၤသးဘၣ်စ့တဆံထၢၣ်ဂၢၢ်ဂၢၢ်ဘၣ်န့ၣ် အဃိန့ၣ် ယအဲၣ်ဒိးတဲ တစဲးခံဒံးဘၣ်မး ယတဲသုတစဲးခံဒံးဘၣ် ခဲကနံၣ် တၢ်ဆၢကတီၢ်အိၣ်ဒံး ပာ်ဖှိၣ်လီၤသုသး အဲၣ်လီၤသုသး သုးခိၣ်သုးနၢ်မ့ၢ်တဂ့ၤဘၣ်န့ၣ် ကနၣ်ဃုာ်တ့ၢ် ခိၣ်နၢ်လၢအဂ့ၤန့ၣ် ဆၢထၢၣ်ပၠးသုကျဲလံ ဖုသုးခိၣ်ကျၢၢ်န့ၣ်ဒၣ်ဆၢထၢၣ်လံ မၤသကိးတၢ် ဖီၣ်သးစုသုနီၤ ဆၢထၢၣ်ဂၢၢ်ဂၢၢ် တစဲးခံဒံးဘၣ် အဲၣ်ဒိးတဲ တၢ်ဆၢကတီၢ်အိၣ်ဒံး မၤသကိးဃူဃူအီၤ ပာ်ဒ့ၣ်ပာ်ကမၣ်လိာ်သးတ့ၢ် နီၣ်ဂံၢ်အါ နီၣ်ဂံၢ်ဆူၣ်အါမ့ၢ်ဂ့ၤ သုတဘၣ်လိၣ်ကွၢ်ဆံးကွၢ်တလီတဂ့ၤ မၤသကိးတၢ်သ့လီၤ. တၢ်သူၣ်ထီၣ်တဖျၢၣ်န့ၣ် ယတဲသုဝံၤလံမ့ၢ်ဧါနီၤ မဲာ်ပြံပြံဖိမ့ၢ်ဂ့ၤ လၢၢ်ဖိဆံးမ့ၢ်ဂ့ၤ မ့ၢ်တအိၣ်ဘၣ်န့ၣ် ကတ့ထီၣ်ဟံၣ်တၢၤဖးဒိၣ်နတ့တကျၢၤဘၣ်. ဘၣ်မၤသကိးတၢ်လီၤ. တချုးနတ့ထီၣ်ဟံၣ်တၢၤဖးဒိၣ်ဘၣ်န့ၣ် နကဘၣ်လိၣ်ဘၣ်လၢၢ်ဖိလ့ဖိဆံးဆံးဖိလီၤ. နကဘၣ်သူၣ် နကဘၣ်လူလီၤလၢဘံလၢ်မံၤလီၤ နကဘၣ်ဆီလီၤအိၣ်ခဲအံၤ ထးသ့ၣ်မတၤကဘၣ်ဟဲလီၤတဆီဆီမ့ၢ်ဧါ. န့ၣ် သုဒွးလီၤသးလၢယကဲအိၣ်ခဲ ယကဲဘံလၢ်မံၤလီၤ ယတီၤလံနီၤ ယကဲထးလံ ယကျၢၤလံတမ့ၢ်ဘၣ်. မဲာ်တအိၣ်ဘၣ်ဘံလၢ်မံၤအိၣ်ဒၣ်တကျၢၤဘၣ်. သုဘၣ်သ့ၣ်ညါမး တၢ်ဆံးဆံးဖိနာ်က့န့ၣ် KTLA အိၣ်ဒၣ် စးကီးနံၣ်န့ၣ် သုထံၣ်လၢဂံၢ်ဘါတအိၣ်ဘၣ်နာ်က့နီၤ တမ့ၢ်တၢ်နီတမံၤ သုဆိကမိၣ်ဆံးနာ်က့န့ၣ် တသ့ဘၣ်မးနီၤ. အဃိန့ၣ် အဲၣ်ဒိးတဲလၢသုဘၣ်ပာ်ဂံၢ်ပာ်ဘါ KTLA န့ၣ် ဆၢထၢၣ်ဝဲဒၣ်လၢ သူၣ်ထီၣ်မၤသမူထီၣ်ကီၢ်သူလ့ၤ ခိၣ်နၢ်နာ်က့ဒီးတမၤသကိးဒုၣ်ဒါဘၣ်. ဆၢထၢၣ်ဂၢၢ်ဂၢၢ်ကျၢၤကျၢၤလၢပှၤကလုာ်အဂီၢ်လီၤ. ကြၢးလၢသုသ့ၣ်ညါယဲဒၣ်တဲ သုးက့ရှဲသၢသုးခိၣ်သုးနၢ်လၢ KNU ကျါခဲန့ၣ် အဒိၣ်ထီကျါန့ၣ် မၤသကိးဒုၣ်ဒါပယီၤလၢာ်လံ, သုသုခးပယီၤ သုးခိၣ်သုးနၢ်မၤသကိးပယီၤ တဲလိာ်သးဟ့ၣ်ကူၣ်လိာ်သးဒုၣ်ဒါပယီၤဒ်လဲၣ်မးနတသ့ၣ်ညါ, မ့ၢ်ဧါ. အဃိန့ၣ် ယအဲၣ်ဒိးတဲသုလၢ ဃုထၢကျဲလၢအဘၣ် ဃုထၢခိၣ်နၢ်လၢအဘၣ်န့ၣ် တစဲးခံဒံးဘၣ်, မၤသကိးဟီ, ယအဲၣ်ဒိးတဲမ့ၢ်နီၤ. အဃိန့ၣ် ဒီပုၢ်ဒီဝဲၢ်သ့ၣ်တဖၣ် ယတဲ သုမ့ၢ်အဲၣ်ဒိးဆီၣ်ထွဲပှၤသုးဖိလၢဟူးဂဲၤလၢတၢ်မဲာ်ညါ ဘၢဒံးပသ့, ဘၣ်မနုၤလဲၣ် လီၤသးကညီၤဒိၣ်မး, ခဲခဲကွၢ်ဆၢၣ်မဲာ်ဒီး တီတပှၢ်လီၤ ခးတပှၢ်အံၤလီၤ, ပထံန့ၣ်ခါထံအံၤလီၤ ပထံမ့ၢ်တန့ၢ်ဒီး မၤတဘၣ်လၢၤဘၣ်နီၤ. အဃိန့ၣ်လၢ ဘၣ်ကွၢ်တၢ်အိၣ်သးလီၤတဲဝဲနီၤ. ပှၤသုးဖိဒီးတဲတၢ်တပှၢ်တပှၢ်န့ၣ် ပကနၣ်ပသးကညီၤအံၤမ့ၢ်ဧါနီၤ, တၢ်ပပှၤကလုာ်ခဲလၢာ်ဒီးမ့ၢ်ဧါနီၤ. OK ဒီပုၢ်ဒီဝဲၢ်နီၤ ပကတဲဘၣ်စၢၤပှဲၤသုနီၤ, တမံၤတမံၤဒီး ပပှၤကလုာ်ဒုးလၢဆၢထၢၣ်လၢပှၤကလုာ်အဂီၢ်ဒုးအိၣ်ဒီဒူၣ်လီၤမ့ၢ်နီၤ, တနီၤနီၤဒုးဒီး ပကတဲလဲၣ် တကနၣ်တၢ်ကစီၣ်ဘၣ် တကျၢၤဘၣ်, သ့ၣ်ညါလၢဘံၣ်လီၤမဲာ်ဒီးခးပယီၤလီၤ. နာ်က့လၢခိၣ်နၢ်ဒုး အဘၣ်အကမၣ်တကျၢၤဘၣ်န့ၣ် အိၣ်ဒီဒူၣ်အံၤမး တၢ်ကျါန့ၣ် ပာ်ဒံးပာ်ကမၣ်တသ့ဘၣ် ယအဲၣ်ဒိးတဲမ့ၢ်နီၤ. အဃိန့ၣ်လၢ အသ့ၣ်ညါတၢ်လၢ အသူၣ်ဆးသးဆးသ့ၣ်တဖၣ်ဒီး ဃုသုကျဲယၤနီၤ, ဃုထၢခိၣ်နၢ်လၢအဂ့ၤဒီး ဆၢထၢၣ်ကျဲလၢအဘၣ် ယအဲၣ်ဒိးတဲသုနီၤ, သူၣ်ထီၣ်တကိးကီၢ်သူလ့ၤဃုဖီဖီ, ယအဲၣ်ဒိးတဲမ့ၢ်နီၤ. ဟးအိၣ်တပိတလိၣ်ပဒဲတဒုဒ်န့ၣ်တဂ့ၤ, ယံာ်ယံာ်ပှၤအီၣ်သုလၢာ်လီၤ. အဃိန့ၣ် ခဲခဲန့ၣ် တၢ်ဘံဘူဆီဃာ် သုကနၢ်ဟူလီၤ ဒ်သိးလၢယတဲမ့ၢ်နီၤ, ခဲပှၤစံၣ်ဖျိးဒီဒူၣ်နီၤ လၢအဝဲဒၣ် ခဲခဲဘၣ်တၢ်ကစီၣ် ပှၤလံၣ်ပှၤလီတၢ်လီၢ်နာ်က့န့ၣ် သုတဘၣ်လိၣ်နာ်လၢ ပယီၤန့ၣ် ကမၤအၢမၤသီတၢ်တဘၢဘၢန့ၣ် ပတီၢ်ဒုး တဘၣ်နာ်ခဲလၢာ်တဂ့ၤ. ယအဲၣ်ဒိးတဲလၢတၢ်ဟူးတၢ်ဂဲၤခဲခဲဘၣ်ဃးလၢအဝဲသ့ၣ်စံးဘှါအံၤမုၢ်ကျိၤဝဲၤကွာ်န့ၣ်, ဒ်သိးအဝဲမီၤဆံသူးဝါဒုန့ၣ် အဂဲၤထံရူၢ်ကီၢ်သဲးယါလၢပတနၢ်ပၢၢ်ဘၣ်, အကညံးပသးဒီး ပယီၤသ့ၣ်တဖၣ်ဒ်လဲၣ်ပတနၢ်ပၢၢ်ဘၣ်မ့ၢ်နီၤ. အဝဲတၢ်ဘံဘူဆီဃာ်နာ်က့န့ၣ် ပကဘၣ်ကွၢ် ဒ်တၢ်ကစီၣ်အိၣ်သိးပတဲလီၤမ့ၢ်နီၤ, နာ်က့အဝဲသ့ၣ်အဂဲၤဝဲဒၣ် ဘြံၣ်ယၤဒ်လဲၣ် ပတနၢ်ပၢၢ်ဘၣ်မ့ၢ်နီၤ. ခဲခီဖျိသးလၢထံဂၤကီၢ်ဂၤနာ်က့ကွၢ်သ့ၣ်ခီၣ်ခါ, ဒီးဘၣ်ဃးလၢ အသ့ၣ်မၤအီၣ်မုၢ်ကျိၤဝဲၤကွာ်န့ၣ် တဘၣ်ဝဲဒၣ်ဟီၣ်ခိၣ်ဒီဖျၢၣ်တၢ်သိၣ်တၢ်သီအဃိန့ၣ်ဒီး အသုကဂဲၤဝဲဘြံၣ်ယၤဒ်လဲၣ်ဒီး အဝဲသူဝဲနံၤ ဗျူဟာ ယါလဲၣ် ပတနၢ်ပၢၢ်ဘၣ်မ့ၢ်နီၤ. နာ်က့ဒ်တၢ်ကစီၣ်အိၣ်သိးဒီးပတဲပၠးသုလီၤနီၤ. တနံၤညါန့ၣ် ပှၤထံဂၤကီၢ်ဂၤဟဲကူထံ, စံၣ်ဖျိးလၢကီၢ်ကၠီၣ်တဲၣ်တပၤန့ၣ် 56 ဂၤ, အိၣ်ကတၢၢ်ထီၣ်န့ၣ်ဂၤ 2000 2000 ဘျဲၣ်ဃၣ်ဃၣ်ဒ်န့ၣ်မ့ၢ်နီၤ လၢ ခဲခဲဖး တၢ်လီၢ်တပၤန့ၣ်မ့ၢ်နီၤ. အဝဲန့ၣ်အဲၣ်ဒိးတဲဒ်န့ၣ်. OK အဂၤတခါဒ်သိးလၢတဲမုၢ်ကီၢ်မ့ၢ်နီၤ ခိၣ်နၢ်လၢအသီလၢ တတီဒီးပှၤကလုာ်ဘၣ် မၤတရီတပါအဝဲအပှၤကလုာ်မုၣ်သ့ၣ်တဖၣ်ဒ်န့ၣ် မုၢ်တနံၤအဖျါလီၤမး, မုၢ်တနံၤတၢ်သ့ၣ်တဖၣ်န့ၣ် အဝဲ ပကိးဖျါပတဲဖျါသ့လီၤ. ဘၣ်ဆၣ်ခဲန့ၣ် ပတဲဟူပာ်စၢၤသုတစဲးတမှဲမ့ၢ်နီၤ. ဒ်သိးလၢဘူၣ်ဘြၤဒုး ခဲခဲဒီး ဒ်မုၢ်စကဲမုၢ်တဲပှၤ ခိၣ်နၢ်ဖီၣ်န့ၢ်အီၤလံ ဖီၣ်အီၤလံယၤ ကဟ့ၣ်အဂ့ၢ်ဝီ ကဟ့ၣ်တၢ်ကမၣ်ယၤလဲၣ် ပကကွၢ်တဘျီယၤနီၤ. ခိၣ်နၢ်တကသမံသမိးအီၤန့ၣ်နီၤ အမၤဒ်လဲၣ်ဒ်လဲၣ်လၢအပူၤကွံာ်သ့ၣ်တဖၣ် ကဘၣ်တဲဖျါခဲလၢာ်မး ယအဲၣ်ဒိးတဲမ့ၢ်နီၤ. အဝဲ message န့ၣ် ဘျုးဖျါယၤ ယကွၢ်တချုးဘၣ် တၢ်မနုၤလဲၣ်. တလီၤဆီဒိၣ်ဒံးဘၣ်. အယၤ တမံၤတမံၤဒီပုၢ်ဒီဝဲၢ်နီၤ ပကတဲဘၣ်ယထဲသုနီၤ ဒီးပဲာ်ထံနီၤဖး တၢ်လၢယတဲသ့ၣ်တဖၣ် ဃုထၢသုခိၣ်သုနၢ်လၢ ဆၢထၢၣ်လၢသုပှၤကလုာ်လၢတၢ်မ့ၢ်တၢ်တီ ယအဲၣ်ဒိးတဲမ့ၢ်နီၤ တစဲးခံဒံးဘၣ် တၢ်ဆၢကတီၢ်အိၣ်ဒံး ယအဲၣ်ဒိးတဲမ့ၢ်နီၤ တၢ်ဆၢကတီၢ်အိၣ်ဒံး န့ၣ်တဲဆူးတဲဆါလီၤသုသးလၢတဂ့ၤ သုကဲသုးမုၢ်သံၣ်ဘိသ့ၣ်တဖၣ် သုမ့ၢ်ဒုးတၢ်လၢသုပှၤကလုာ်အဂီၢ်န့ၣ်နီၤ အိၣ်ဃူအိၣ်ဖိး ကိးဒူၣ်ဒဲးကိးဂၤဒဲး အဝဲယအဲၣ်ဒိးတဲနီၤ သုးခိၣ်သုးနၢ်မ့ၢ်တဂ့ၤန့ၣ် ဖဲးကွံာ်အီၤ တဘၣ်လိၣ်ကနၣ်ဒီး ပိာ်ထွဲအတၢ်နဲၣ်လီၤဒီး မၤဃုာ်လၢတဂ့ၤ ယအဲၣ်ဒိးတဲနီၤ. အဝဲန့ၣ် အဘျုးတအိၣ်လၢသုဂီၢ်ဘၣ် ဃုထၢခိၣ်နၢ်လၢအမ့ၢ်အတီလၢသုဂီၢ်န့ၣ် တၢ်ဆၢကတီၢ်အိၣ်ဒံး ယအဲၣ်ဒိးတဲနီၤ သူၣ်ထီၣ်တကိးကီၢ်သူလ့ၤ တၢ်ဘျုးလီၤ အိၣ်ဆူၣ်ချ့ခဲလၢာ် နၤလၢဂ့ၤ.